ဟါလၢအဂ့ၤ ပှၤဒိကနၣ်တၢ်ဖိသ့ၣ်တဖၣ်ကိးဂၤဒဲးနီၤ. ခဲအံၤဒုးယဟဲဒီးလံ, ယကတဲတပျးန့ၢ်သုဒီးတၢ်ဃဲၤပူဖိတယုၢ် မ့ၢ်သုကနၣ်မုာ်ဧါတမုာ်ဧါဒုးန့ၣ်နီၤ သုကနၣ်စၢ်ကွၢ်နီၤ. တုၤလၢကတၢၢ် တၢ်တဲဝဲဒၣ်တဘျီနီၤ လၢညါညါခီလၢဟီၣ်ခိၣ်က့ၤထီၣ်သီသီဘၣ်ဖဲ 100 200 ဖဲန့ၣ်နီၤ, ဟီၣ်ခိၣ်န့ၣ်လီၤအဲၣ်လီၤကွံ, ဒီးပှၤကညီဖဲန့ၣ်ဆၢကတီၢ်န့ၣ်နီၤ တၢ်တဲဝဲဒၣ်လၢအဝဲသ့ၣ်န့ၣ် အဲၣ်ဟီၣ်ခိၣ်နီၤ, အဲၣ်ဟီၣ်ခိၣ်နီၤ, တမ့ၢ်ဒ်သိးဆၢကတီၢ်ခဲဘၣ်နီၤ, ခဲဒုးတၢ်ကီတၢ်ခဲတၢ်နးတၢ်ဖှီၣ် မ့ၢ်တၢ်မနုၤလဲၣ် တၢ်အၢတၢ်သီသ့ၣ်တဖၣ်အါနီၤ ပှၤသးဟ့ဟီၣ်ခိၣ်လီၤနီၤ ဆၢကတီၢ်ခဲအံၤ, လၢညါဒုးန့ၣ်နၤဧၢနီၤ နီၢ်လါဟ့နၤဧၢ ဟီၣ်ခိၣ်ဂ့ၤမးနီၤ တၢ်အၢတၢ်သီတအိၣ် တၢ်မၤ တၢ်ဒ်လဲၣ် တၢ်ဒုးတၢ်ယၤတအိၣ်နီၤ ပှၤမ့ၢ်တဲလၢနမုာ်မးနီၤ မ့ၢ်တဲတဆၢကတီၢ်ဖဲန့ၣ် တၢ်တဲဝဲဒၣ်ဖဲန့ၣ်န့ၣ်နီၤ အိၣ်ဝဲဒၣ်ဒီးပှၤဒီပုၢ်ဝဲၢ်သၢဂၤနီၤ, ဒီပုၢ်ဝဲၢ်သၢဂၤန့ၣ်နီၤ အိၣ်ဒီးအဝဲဒၣ်ဒီးအဒ့မုၣ်တဂၤယ့ၣ်နီၤ, တၢ်ဒီပုၢ်ဝဲၢ်သၢဂၤန့ၣ်နီၤ မ့ၢ်ဝဲဒၣ်ပှၤဃုခးအီၣ်တၢ်ဖိ ပှၤကိးလၢမိၤဆိန့ၣ်သုနီၤ, ပှၤအံၤနၤ တၢ်ဒီပုၢ်ဝဲၢ်သၢဂၤန့ၣ်နၤနီၤ မါအိၣ်သၢဂၤလၢာ်လီၤ. ဘျီန့ၣ်န့ၣ် အဒ့မုၣ်တဂၤန့ၣ်နီၤ အိၣ်တပူၤဃီဒီးအဝဲသ့ၣ်လီၤနီၤ, အိၣ်တပူၤဃီ အိၣ်တပူၤဃီဒီးကၠီဒီး အဒ့မုၣ်ဒုးကဘၣ်အိၣ်ဝဲလၢဟံၣ်သုနီၤ, ကအိၣ်ဝဲဒီးအိၣ်ဝဲဒၣ်ဖဲန့ၣ် အဲၣ်လီၤကွံလီၤသးယၤဒီပုၢ်ဝဲၢ်ကျါန့ၣ်, ပှၤနီၤ တနံၤတခီန့ၣ်နီၤ တၢ်ဒီပုၢ်ဝဲၢ်သၢဂၤန့ၣ်နၤ ပာ်လီၤသးလၢကလဲၤဃုအီၣ်တၢ်နၤဧၢ, လဲၤဃုခးအီၣ်တၢ်လၢပှၢ်ပူၤန့ၣ်, ပှၤနီၤ အဝဲသ့ၣ်န့ၣ် ပှၤအံၤနၤ မုၢ်ဝါထီၣ်လံန့ၣ် တဲန့ၢ်အမါသ့ၣ်န့ၣ်နီၤ, အိၣ်လၢဟံၣ်ဒီးကွၢ်ထွဲလိာ်သးက့နီၤ, ခဲခဲပဝဲဒီးပကလဲၤဃုခးအီၣ်တၢ်လီၤ. ပှၤနီၤ ဒီပုၢ်ဝဲၢ်သၢဂၤန့ၣ်နၤ ဝံထီၣ်ဒီးကျိ ဝံထီၣ်ဒီးမီၢ် ဝံထီၣ်ဒီးဃးနၤဧၢနီၤ ဒ်လံနီၤ လဲၤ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 န့ၣ်နၤ, လဲၤဃုခးအီၣ်ဝဲန့ၣ် န့ၢ်ဝဲဒၣ်လၢတၢ်ဟိတဒုနီၤ. န့ၢ်တၢ်ဟိဘျီန့ၣ်နၤ, အဝဲသ့ၣ်ဟဲက့ၤဘျီန့ၣ် နီၤလီၤအီၣ်လိာ်သးအဖံးအညၣ်သ့ၣ်နီၤ, ပှၤနီၤ ဒီပုၢ်ဝဲၢ်သၢဂၤနီၤလီၤအီၣ်သးဃိဃိနီၤ, ပှၤလၢလၢပှဲၤပှဲၤတၢ်ဖံးတၢ်ညၣ်ဒုး, ပှၤမ့မ့ၢ်အဒ့မုၣ်တဂၤန့ၣ်နၤ, ပှၤမၤဒ်လဲၣ်နီၤ, ကၠီသၢဂၤန့ၣ် ဟ့ၣ်လီၤအီၣ်ဒီးလၢအခီၣ်ဒ့ဃံတခီဒီး အဃံန့ၣ်နီၤ အညၣ်အိၣ်နီတစဲးဘၣ်နီၤ, အိၣ်ဖဲအဃံတလဲလဲန့ၣ်, မၤကၠီမၤန့ၢ်အီၤကဲလဲၣ်နီၤ, အကၠီန့ၣ်န့ၣ် အဲၣ်ဒ့မုၣ်လီၤနီၤ, မ့ၢ်တဲလၢန့ၣ် ပှၤချီထီၣ်န့ၢ်ဝဲဒၣ်အဒ့မုၣ် တၢ်ဟိခီၣ်လိာ်ဃံန့ၣ်နီၤ, ပှၤချီဝဲမံမံန့ၣ်, ချီမံမံလီၤန့ၣ် မၤကၣ်ဝဲလီၤန့ၣ်နၤနီၤ, လူလီၤဝဲဒၣ်အဝဲအကံၢ်န့ၣ်, တၢ်ဟိခီၣ်ကံၢ်န့ၣ် ပှၤလူလီၤဝဲဒၣ် ပှၤလီၤအီၣ်လီၤအီနီၤ, ပှၤမ့မ့ၢ်လၢအဒီပုၢ်ဝဲၢ် အကၠီဒိၣ်ခံတဂၤခံဂၤန့ၣ် အဝဲ အမါန့ၣ်နၤ ပှၤကွၢ်ဝဲဒၣ် ကွၢ်ဝဲဒၣ်အဝၤဒ့မုၣ်တမုာ်ဘၣ်နီၤ, ဖဲန့ၣ်ပှၤကူထီၣ်ဖးလီၤတၢ်နၤ ပှၤခံဂၤန့ၣ်, ပှၤမါခံဂၤန့ၣ် ကူထီၣ်ဖးလီၤတၢ်လံနီၤ, တဲဒၣ်ပှၤ ကဘၣ်မၤသံပှၤဒ့မုၣ်လီၤအသးနီၤ, ပှၤဖဲန့ၣ်န့ၣ် ကူထီၣ်ဖးလီၤဝဲ မၤဝဲကဲလဲၣ်သ့ၣ်ညါဘၣ်, ကဘၣ်မၤသံလီၤဝဲဝဲ, ပှၤအကၠီအဲၣ်လီၤကၠိလီၤကစဲး အဲၣ်လီၤဆီကဲန့ၣ် ပှၤဝဲပတစဲးဘၣ်နီၤ, ပှၤကူထီၣ်ဖးလီၤဝဲ ပှၤဝဲဒီး ပကဘၣ်မၤသံက့ၤလီၤ ခီလၢခီတနံၤ ပကမၤမူမူနီၢ်နီၢ်လီၤ, ပှၤတဲသကိးတၢ်ခံဂၤန့ၣ်, ပှၤမ့မ့ၢ်လၢ အဒီပုၢ်ဝဲၢ်လၢအဆံးတဂၤန့ၣ် အမါန့ၣ် ပှၤတဂၤန့ၣ် တဲဝဲဆိကမိၣ်ဃဲဃဲလီၤ မၤသုကမၤသံတၢ်န့ၣ်တဂ့ၤဘၣ်, အဝဲဒုးတပာ်ဘၣ်, အဝဲဒုးတမၤဃုာ်တၢ်ဘၣ်နီၤ, အဝဲဒုးဆိကမိၣ်ဃဲဃဲလီၤ တၢ်မၤယဲန့ၣ်တဂ့ၤဘၣ်နီၤ, ပှၤဒ့မုၣ်ဒီးပှၤအဲၣ်ဝဲဒီးပှၤဒုးအီၣ်ဝဲလီၤနီၤ, ပှၤနီၤ အိၣ်ခိးဝဲဒီးတနံၤနံၤနၤ, ခိးလၢအကၠီကလဲၤတၢ်န့ၣ်နၤနီၤ, အကၠီမါလၢအဒိၣ်ခံဂၤန့ၣ် ပှၤ ခိးဝဲဒၣ်လၢပှၤကလဲၤဃုခးတၢ်လီၤနီၤ, ဝၤသ့ၣ်ကလဲၤဃုခးတၢ်န့ၣ် ခိးဝဲဃဲဃဲနီၤ, ဘၣ်ဖဲတၢ်နံၤန့ၣ်နၤနီၤ တၢ်ဒီပုၢ်ဝဲၢ်သၢဂၤန့ၣ် ဒ်လံနီၤ, ဒ်လဲၤဃုခးတၢ်န့ၣ် ဖဲလဲၤဃုခးတၢ်အဆၢကတီၢ်န့ၣ်နီၤ, တၢ်ဒီပုၢ်ဝဲၢ်လၢအဒိၣ်ခံဂၤန့ၣ် အမါန့ၣ်နီၤ မၤသံက့ၤပှၤဒ့မုၣ်နီၤ, မၤသံက့ၤပှၤဒ့မုၣ်လီၤန့ၣ် အိၣ်ဃဲလီၤနီၤ, အဝဲဒၣ်န့ၣ်နီၤ တၢ်ဒီပုၢ်ဝဲၢ်သၢဂၤန့ၣ် လၢအဆံးကတၢၢ်တဂၤန့ၣ် အမါန့ၣ် တပာ်ဘၣ်နီၤ, အဝဲန့ၣ်သူၣ်ပျံၤတၢ်သးဖုးတၢ် ပှၤဒီးဟီၣ်ဒီးယၢၤနီၤ, အဝဲဒၣ်န့ၣ်ဟီၣ်ခူသူၣ်လီၤ, တၢ်အံၤဒုးတဘၣ်လၢၤဘၣ်, တၢ်အံၤဒုးခဲကိးဒုး ပှၤကၠီမ့ၢ်ဟဲက့ၤဒုးဒီး တၢ်ဂ့ၢ်ကီကအိၣ်ထီၣ်လီၤနီၤ, မၤသံညါဝဲဒ့မုၣ်ဒီတဂၤညါန့ၣ်, နဆိကမိၣ်ကွၢ်မးနီၤ. ပမ့ၢ်တဲလၢ်လၢ်န့ၣ်နီၤ တၢ်ဒီပုၢ်ဝဲၢ်သၢဂၤန့ၣ် ဟဲက့ၤလၢကျဲန့ၣ်နီၤ, ဟဲက့ၤလၢကျဲဘျီန့ၣ် ထံဆံၣ်ပာ်လီၤသးလၢကအိၣ်ဘှံးဧါနီၤ, တၢ်လီၤဘှံးလီၤတီၤတၢ်နဟးဃုခးတၢ်နဟးနဟးလီၤဘှံးဝဲမ့ၢ်ဧါ, ဟဲက့ၤဝဲဒၣ်လၢကျဲန့ၣ်နီၤ ထံၣ်ဝဲဒၣ်လၢထိၣ်တဘ့ၣ်န့ၣ် ထိၣ်ဆီဆ့ဖိတဘ့ၣ်အိၣ်လၢသ့ၣ်ခံန့ၣ်, သးဝံၣ်တၢ်လဲၤလိၤနီၤ, သးဝံၣ်တၢ် သးဝံၣ်တၢ် သးဝံၣ်တၢ်လီၤန့ၣ် အဒီပုၢ်ဝဲၢ်တဂၤကျါန့ၣ် ကွၢ်ဝဲလီၤတိၢ်လီၤဆီနၤဧၢနီၤ, တၢ်ကလုၢ်တခါသီၣ်လီၤဂာ်လၢယဒ့မုၣ်လဲၣ်နီၤ. ဘျီန့ၣ်နနၤ ပှၤတဲဒၣ်တဲသကိးတၢ်ဒီးဒီပုၢ်ဝဲၢ်ကျါန့ၣ် ပှၤဒီးတၢ်ကလုၢ်ခါသီၣ်လီၤဂာ်လၢပဒ့မုၣ်လဲၣ်နီၤ. ဘျီအဒီပုၢ်ဝဲၢ်ခံဂၤတဂၤ, အဒီပုၢ်ဝဲၢ်လၢခံဂၤတဂၤန့ၣ်နီၤ လဲၤထီၣ်လီၤဒၣ်လၢတၢ်ဖီခိၣ်န့ၣ် လဲၤထီၣ်ဝဲဒၣ်လၢသ့ၣ်ခံန့ၣ်ဘျီန့ၣ် ကးန့ၢ်ဝဲဒၣ်ထိၣ်ဆီဆ့ဖိတဘ့ၣ်န့ၣ်နီၤ, နမ့ၢ်ကဲယဒ့မုၣ်န့ၣ်နီၤ ဖုလီၤလၢယစုဒ့လိၤနီၤ. ဘျီန့ၣ်န့ၣ် ထိၣ်ဆီဆ့ဖိတဘ့ၣ်န့ၣ် အဝဲဖုလီၤလၢအစုဒ့လိၤန့ၣ်, ဘျီဒုန့ၣ် ဒီပုၢ်ဝဲၢ်သၢဂၤန့ၣ် သ့ၣ်ညါဝဲလီၤ အဝဲကွၢ်ဝဲဟီနီၤ, ဟီၣ်န့ၣ်သ့ၣ်ညါဝဲလံနီၤ လၢဒ့မုၣ်န့ၣ်သံန့ၣ်, ပှၤအံၤနီၤ ဟီၣ်လဲၤလိၤဟီၣ်ဟ့သးန့ၣ်နီၤ သ့ၣ်ညါဝဲလၢဒ့မုၣ်ဒုးသံလံနီၤ. ဘျီအဝဲသ့ၣ်က့ၤလၢဟံၣ်နီၤ, က့ၤလၢဟံၣ်န့ၣ်နၤဧၢ ထံၣ်ဝဲဒၣ်အမါသၢဂၤန့ၣ် ပှၤတတဲတၢ်နီတဂၤဘၣ်, အိၣ်ကစုဒုလီၤ, တဲနီတမံၤဘၣ်. ဘျီဒုဒီးအဝဲသ့ၣ်ညါလီၤနီၤ ဒ့မုၣ်န့ၣ် တအိၣ်ဘၣ်နီၤ ဖဲဟံၣ်ပူၤန့ၣ်, သ့ၣ်ညါလၢဒ့မုၣ်န့ၣ်သံတပှၢ်တၢၢ်လံနီၤ. ကွၢ်ဝဲဒီးဒ့မုၣ်ဒီးတဂၤလဲၤဖဲလဲၣ်နီၤ သ့ၣ်ညါလံ တၢ်တအိၣ်လၢၤဘၣ်လီၤဒီးကဘၣ်သံလီၤ. အဒ့မုၣ်အကလၤန့ၣ်နီၤ လဲၤအိၣ်လၢထိၣ်ဖိတဘ့ၣ်န့ၣ်အပူၤန့ၣ်, ဘျီန့ၣ်နီၤ ဖဲန့ၣ်န့ၣ် သ့ၣ်ညါဝဲလၢဒ့မုၣ်ဒီးပှၤမၤသံတၢ်လံ ကဘၣ်မ့ၢ်အမါတဂၤဂၤဖဲလီၤ, မ့ၢ်အမါလီၤ မၤသ့လီၤ. ပှၤနၤမါဖဲတဂၤအကျါန့ၣ်နၤ ဟီၣ်နီၤ ပှၤဖဲအဟီၣ်ဆၢကတီၢ်န့ၣ် ဟီၣ်ခူသူၣ်လီၤမး. ဘျီန့ၣ်န့ၣ် အကၠီသ့ၣ်တကျါန့ၣ် လဲၤထံၣ်ဝဲဒၣ်လၢအဒ့မုၣ်နီၤ ဟီၣ်န့ၣ်နီၤ, ဟီၣ်ဘျီဒုးစံးဝဲ တၢ်ဂ့ၢ်မနုၤလဲၣ်နီၤ ဟီၣ်န့ၣ်. ဘျီအဝဲတဲပၠးဝဲတၢ်ဂ့ၢ်ခဲလၢာ်နီၤ တဲပၠးဝဲဒၣ်လၢ အဝဲ ကၠီဒိၣ်အမါလၢအဒိၣ်ခံဂၤန့ၣ် မၤသံက့ၤဒ့မုၣ်လံနီၤ. ပှၤဖဲန့ၣ်န့ၣ် ပှၤတၢ်ဒီပုၢ်ဝဲၢ်သၢဂၤန့ၣ် ပှံၤထီၣ်တၢ်န့ၣ်နၤ, ပှံၤထီၣ်တၢ်န့ၣ် မၤသံက့ၤဝဲဒၣ် အဝဲအမါလၢအဒိၣ်ခံဂၤန့ၣ် ကၠီ မၤသံဝဲခံဂၤလၢာ်လီၤ. ဖဲန့ၣ်န့ၣ် ပှၤနီၤ မ့ၢ်တဲလၢာ်န့ၣ် ကဲထီၣ်တၢ်သူၣ်အုးသးအုးနီၤ, တၢ်လၢနအိၣ်နကဲပှၤကၠီအမါဒီး နဟဲအိၣ်လၢဟံၣ်ဒီး နကွၢ်တလီၤဝဲဒ့မုၣ်ယဲန့ၣ်ဒုးတဂ့ၤဘၣ်နီၤ, မ့ၢ်ဘၣ်အဲၣ်ဒီးအဲၣ်လိာ်သး မ့ၢ်ဘၣ်ကွံဒီးကွံလိာ်သးနီၤ, မ့ၢ်ဘၣ်အိၣ်ဒ်သိးဟံၣ်ဖိဃီဖိဒီးအိၣ်ယၤနီၤ, ပှၤဒီပုၢ်ဝဲၢ်ဒီးပှၤဘၣ်အဲၣ်လိာ်သးနီၤ. အဃိန့ၣ် တၢ်ဃၢၤပူဖိတယုၢ်န့ၣ် အကဲဝဲဒၣ်တၢ်မၤလိလၢသုဂီၢ်အံၤလီၤနီၤ, သုမ့ၢ်ကနၣ်ထံထံန့ၣ်. အဃိန့ၣ်န့ၣ်နီၤ တၢ်လၢပဒီပုၢ်ဝဲၢ်ပဒီန့ၣ်န့ၣ် ပကဘၣ်အဲၣ်လိာ်သးခဲလၢာ်လီၤနီၤ. အဃိန့ၣ် တၢ်ဃၢၤပူဖိဝဲန့ၣ်ကတၢၢ်လီၤနီၤ.